နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တဘိတကိးပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တနၤညါအံၤန့ၣ် ယဟံးန့ၢ်ဝဲဒၣ် ယိၤအတၢ်ကစီၣ်တခါလၢ PPTV online နီၤ, အဝဲကွဲးလီၤဝဲဒၣ်တၢ်ကစီၣ်တခါအံၤန့ၣ် အနီၢ်ကီၢ်န့ၣ် တၢ်ကစီၣ်တခါအံၤန့ၣ်လၢ မုၢ်တြီၤအတၢ်ကစီၣ်န့ၣ် post လီၤဝဲဒၣ်တသီခံသီလံနီၤ, လၢ KIC သနာ်က့ကွဲးလီၤဝဲဒၣ်စ့ၢ်ကီး, ဘၣ်ဆၣ်သနာ်က့ဒီးန့ၣ်ဒီး ယဆိကမိၣ်သးယကဟံးန့ၢ်ညီလၢယိၤ တၢ်တခါအံၤအဝဲကွဲးဝဲဒၣ် မၤသးအတၢ်လီၤဆီလိာ်သးအိၣ်ဒိၣ်ခိၣ်ဒိၣ်ဆံးနီၤ, ဒီးတၢ်ကစီၣ်တခါအံၤန့ၣ်ဒီး လၢယိၤတကပၤဃီန့ၣ် ကွဲးဝဲဒၣ်တထီလၢကဲဆီဘၣ်နီၤ, ကွဲးဝဲဒၣ်ဖုၣ်ကိာ်ဖိလီၤ. အဃိန့ၣ်ဒီး ယဆိကမိၣ်သးလၢယကဟံးန့ၢ် လၢ PPTV online ယကဟဲဖးပၠးဂုာ် တဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. တၢ်ကစီၣ်တခါအံၤန့ၣ်ဒီး အဝဲကွဲးဝဲဒၣ် အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢ เครื่องบินรบเมียนมาทิ้งระเบิดใส่วัดในรัฐกะเหรี่ยง เสียชีวิตแปดราย เจ็บ 15 ราย တဲဝဲဒၣ်ပယီၤသုး ပယီၤကဘီယူၤဒုးသုးလဲၤတၢၤလီၤဝဲဒၣ်မ့ၣ်ပိၢ် လၢသီခါဖၠါတဖျၢၣ် လၢအအိၣ်သူၣ်လီၤဝဲဒၣ်သးလၢကညီကီၢ်ပူၤန့ၣ် ဘၣ်သံဝဲဒၣ်ပှၤလၢအအိၣ်လၢသီခါဖၠါပူၤခဲလၢာ်န့ၣ် ဃိးဂၤ ဒီးဘၣ်ဒိဘၣ်ထံးဝဲဒၣ်ခဲလၢာ်န့ၣ် 15 ဂၤန့ၣ်လီၤ. အဝဲန့ၣ် PPTV အဝဲကွဲးလီၤဝဲဒၣ်ဒ်န့ၣ် မ့မ့ၢ်လၢကညီတၢ်ကစီၣ်န့ၣ် လီၤဂာ်ဘၣ်ယၤလၢ ပာ်ဖျါထီၣ်ဝဲပှၤသံန့ၣ် ဃုဂၤ ဘၣ်ဒိန့ၣ် အဂၤ 20 အတၢ်န့ၣ် တလိၤလိာ်သးတဝၢ်ဘၣ် တပျံၤလိာ်သးတစဲးဖိ ဘၣ်ဆၣ်သနာ်က့ ဒ်သိးဒီး ယိၤအတၢ်ကစီၣ်ကွဲးဃာ်ဝဲဒၣ်အသိးန့ၣ်ဒီး ယကတဲပၠးညီ တမူတကိးသ့ၣ်တဖၣ်ဒ်သိးဒီး ယိၤအတၢ်ကစီၣ်ကွဲးဖျါထီၣ်ဝဲဒၣ်အသိးန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတၢ်တနံၤညါအံၤလီၤ. ဖဲ 2 4 2024 တၢ်ဆၢကတီၢ်မုၢ်ဃ့ၢ်လီၤ 4 နၣ်ရံၣ် 23 ပနံး တၢ်ကစီၣ်န့ၣ်ကွဲးကဒီးဝဲဒၣ်ဒ်အံၤ, အဝဲ PPTV online န့ၣ် အဝဲဟံးန့ၢ်ဝဲဒၣ်တၢ်ကစီၣ်တခါအံၤန့ၣ်လၢ Irrawaddy တဘျီကဒီးနီၤ, အဝဲကွဲးလီၤဝဲဒၣ်ဒ်အံၤ Irrawaddy ပယီၤအတၢ်ကစီၣ်သဘျ့ ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်လၢပယီၤသုးအကဘီဒုးသုးသ့ၣ်တဖၣ်န့ၣ် လဲၤတၢၤလီၤဝဲဒၣ်မ့ၣ်ပိၢ်လၢသီခါဖၠါတဖျၢၣ်, ဒီးလၢသီခါဖၠါတဖျၢၣ်အပူၤအံၤန့ၣ် တဲဝဲဒၣ်မ့ၢ်တၢ်လီၢ်တတီၤလၢပှၤစံၣ်တၢ်ဒုးသ့ၣ်တဖၣ်, ပှၤဘၣ်ကီဘၣ်ခဲ, ပှၤဘၣ်ကိၢ်ဘၣ်ဂီၤသ့ၣ်တဖၣ်န့ၣ်ဒီး လဲၤအိၣ်ဖှိၣ်ဝဲဒၣ်အလီၢ် တၢ်လီၢ်တတီၤအံၤန့ၣ် သီခါဖၠါတဖျၢၣ်အံၤန့ၣ် အိၣ်ဝဲဒၣ်လၢဝ့ၢ်ဖၣ်ပူၣ်အပူၤ လၢကညီအကီၢ်တဲဝဲဒၣ်ဒ်န့ၣ်, တၢ်ကဲထီၣ်သးန့ၣ် ကဲထီၣ်ဝဲဒၣ်သးလၢလါမးစးထီၣ် 31 သီဖဲအပူၤကွံာ်လံ. အဃိသတးဒီးန့ၣ် တဲဝဲတၢ်တၢၤလီၤဝဲဒၣ်မ့ၣ်ပိၢ်တဘျီညါအံၤန့ၣ်ဒီး ဘၣ်သံဝဲဒၣ် ပှၤလၢအအိၣ်လၢသီခါဖၠါပူၤန့ၣ် ဃိးဂၤ ဘၣ်ဒိဝဲဒၣ် 11 ဂၤတဘျီဃီန့ၣ်လီၤ. တၢ်တခါအံၤန့ၣ် ပထံၣ်ဘၣ်လၢ video အပူၤနီၤ ဘၣ်တၢ် post လီၤဝဲဒၣ်စ့ၢ်ကီးလၢပှၤသံဒီးပှၤဘၣ်ဒိဘၣ်ထံးန့ၣ် ပှၢ်သွံၣ်လီၤပှီၤယူၤရးမးနီၤ မ့ၢ်တၢ်တခါလၢပကွၢ်အီၤန့ၣ် လီၤသူၣ်ဘၣ်ဒိလီၤသးဘၣ်ဒိနီၤ ဒီးလီၤ သူၣ်အ့န့သးအ့န့ လၢပယီၤသုးသ့ၣ်တဖၣ်အဖီခိၣ်စ့ၢ်ကီး. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢ သုးက့ယဲၢ်နီၤ ယဆိကမိၣ်ကမ့ၢ်လၢမုၢ်တြီၤတၢ်ကစီၣ်န့ၣ်လီၤ. အဝဲကွဲးဖျါထီၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်စ့ၢ်ကီး တဲဝဲဒၣ်လၢ သုးက့ယဲၢ်ဒီးသုးပာ်ဖှိၣ်သ့ၣ်တဖၣ်န့ၣ်ဒီး အသုဝဲသ့ၣ်တဖၣ် ဟူးဂဲၤနီၤ လဲၤဝးလီၤဒုးဝဲဒၣ်ပယီၤသုး ဝးဝးဝဲဒၣ်ဝ့ၢ်ဖၣ်ပူၣ်အဃၢၤန့ၣ် သူဝဲဒၣ်တၢ်ဆၢကတီၢ်န့ၣ် ကယံာ်ဝဲဒၣ်ခံနွံဘျဲၣ်ဘျဲၣ်ဖိလံ တဲဝဲဒၣ်ဒ်န့ၣ်. ခီပညီန့ၣ်ဒီး သုးက့ယဲၢ်နီၤ KNLA ဒီးသုးပာ်ဖှိၣ်သ့ၣ်တဖၣ်န့ၣ် လဲၤဟူးဂဲၤဝဲဒၣ်လၢလီၢ်ကဝီၤဖဲန့ၣ်န့ၣ် တၢ်ဆၢကတီၢ်ခံနွံဘျဲၣ်လံ. ကွဲးကဒီးဝဲဒၣ်ဒ်အံၤ တဲဝဲဒၣ်လၢဝ့ၢ်ဖၣ်ပူၣ်တဖျၢၣ်အံၤန့ၣ်ဒီး မ့ၢ်ဝဲဒၣ်ဝ့ၢ်လၢအိၣ်သူၣ်လီၤဝဲဒၣ်အသး လၢကညီကီၢ်ကလံၤစိးတကပၤ ဘူးလီၤဝဲဒၣ်အသးဒီးပကိး ဘူးလီၤဝဲဒၣ်အသးဒီးကရံၣ်နံၤစ့ၢ်ကီး တဲဝဲဒၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ တဲဝဲလၢ မ့ၣ်ပိၢ်ကဲထီၣ်အသးတဘျီညါအံၤန့ၣ် ကဲထီၣ်ဝဲဒၣ်အသးဖဲလၢ ကညီသုးပာ်ဖှိၣ်သ့ၣ်တဖၣ် လဲၤမၤန့ၢ်ကွံာ်ဝဲပယီၤအသုးကလၢၤတဖျၢၣ် ဒီးမၤန့ၢ်ဃုာ်စ့ၢ်ကီးဝဲဒၣ်ဒီး တၢ်စုကဝဲၤသ့ၣ်တဖၣ်န့ၣ် အါအါဂီၢ်ဂီၢ် တၢ်ကစီၣ်ကွဲးဝဲဒၣ်ဒ်န့ၣ်. အဃိန့ၣ်ဒီး ပှၤလဲၤမၤန့ၢ်ဝဲအတၢ်လီၢ်တတီၤအံၤန့ၣ် လၢမုၢ်ဃုနံၤ ဘၣ်ဆၣ်သနာ်က့ဒီးပယီၤသုးန့ၣ် ဟဲခးလီၤက့ၤဝဲဒၣ်တၢ်လၢ Sunday အဃိသတးဒီး ယဆိကမိၣ်သး ကဟဲသးခီဖျိလၢပယီၤသုးန့ၣ် တၢ်သူၣ်တမုာ်တၢ်သးတမုာ်ဘၣ်လီၤ. ကိးဘျီဒဲးလီၤ. ဖဲအသုဝဲသ့ၣ်တဖၣ်န့ၣ် မ့ၢ်တပျံၤမ့ၢ်တပျၢ် မ့ၢ်စိဝဲဒၣ်ကညီ တၢ်ထူၣ်ဖျဲးသုးမုၢ်ဒိၣ်အသုးသ့ၣ်တဖၣ်မ့ၢ်ဂ့ၤ, ပှၤမၤအီၤမ့ၢ်နၢၤမ့ၢ်ဂ့ၤန့ၣ် အဝဲဟဲမၤကၣ်ကဒါက့ၤတၢ်လၢပှၤသဝီဖိထီဘိလီၤ. လဲၤခးဆံးအဲး လဲၤမၤဟးဂီၤက့ၤဝဲဒၣ်ပှၤဒူဖိပှၤသဝီဖိသ့ၣ်တဖၣ်န့ၣ် အတၢ်အိၣ်တၢ်ဆိးအလီၢ် အဃိသတးဒီးဘၣ်သံပှၤသးသမူသ့ၣ်တဖၣ် ပှၤသးသမူဘၣ်လီၤထူလီၤပျ့ၤလၢ ပယီၤသုးအတၢ်မၤကၣ်ဒ်အံၤသ့ၣ်တဖၣ်န့ၣ် အဘျီအါလံ. အဃိသတးဒီးန့ၣ် မ့ၢ်ဘၣ်ကွၢ်ကဒီးအဂၤတမံၤကဒီးန့ၣ် ပှၤကွၢ်န့ၣ်လီၤသးအ့န့ထီၣ်ဒိၣ်မးနီၤ တဲညီလိၤလိၤ, ဖီၣ်မ့ၢ်ချုးန့ၣ်ဘၣ်သး တီၢ်မးဘၣ်သးမၤမးကိးမံၤကိးက့လီၤ. ဘၣ်ဆၣ်နာ်က့ဒီး တုၤမ့ၢ်လၢ ယကွၢ်ဒီးပှၤဖီၣ်အီၣ်ချုးဘၣ်ဒိဘၣ်ထံးဒီး ပှၤကွံာ်လဲၤဘျးထီဒီး အလီၤသးကညီၤထီၣ်က့ တၢ်အံၤတၢ်မၤတဘၣ်ဘၣ်. တၢ်လၢသးတဖျၢၣ်အံၤ တၢ်ကဲထီၣ်သးမျိုးမျိုးလီၤ. အသးကညီၤတၢ်သ့, အသးအံၤနံၤထီၣ်တၢ်သ့, အဃိန့ၣ်ဒီးမၤတဘၣ်ဘၣ်. တဲဝဲဒၣ်တၢ်ဂ့ၢ်တၢ်ကျိၤန့ၣ် ဒ်သိးဒီးတဲဝဲဒၣ်အသိးလီၤ. ပှၤလဲၤမၤန့ၢ်ကွံာ်ဝဲဒၣ် အသုးကလၢၤလၢမုၢ်ဃုနံၤ ဒီးလၢမုၢ်ခီၣ်ထံးနီၤ လၢ Sunday န့ၣ် ပယီၤဟဲခးလီၤတၢ်တဘျီဃီလီၤ တဲဝဲဒၣ်ဒ်န့ၣ်. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်လၢတၢ်ဆူမဲာ်ညါတဲဝဲဒၣ် ကညီတၢ်ထူၣ်ဖျဲးသုးမုၢ်ဒိၣ်နီၤ ကညီသုးသ့ၣ်တဖၣ်န့ၣ်ဒီး အဝဲတဲဝဲဒၣ်ဒ်အံၤနီၤ လၢအပူၤကွံာ်န့ၣ် ဟ့ၣ်ပလီၢ်ဝဲဒၣ် ပှၤသဝီဖိနီၤ လၢအလဲၤအိၣ်လၢ သီခါဖၠၣ်တဖျၢၣ်န့ၣ် မၢကဟးထီၣ်ကွံာ်နီၤ လဲၤဝဲဒၣ် ဆူတၢ်လီၢ်လၢအပူၤဖျဲးဒီးတၢ်ဘၣ်ယိၣ်တက့ၢ် တဲဝဲဒၣ်ဒ်န့ၣ်. ဘၣ်ဆၣ်နာ်က့ဒီး တၢ်ကစီၣ်ကွဲးဝဲဒၣ်လၢ ယိၤကျိာ်တဲဝဲ แต่บางคนยังคงอยู่ที่วัดแห่งนี้ ဘၣ်ဆၣ်နာ်က့ တဲဝဲဒၣ်ပှၤန့ၣ် ပှၤစံၣ်မှံဟးဖျိးသ့ၣ်တဖၣ်န့ၣ်ဒီး ဟးထီၣ်က့ၤဝဲဒၣ် လၢသီခါဖၠၣ်ဖျၢၣ်ပူၤန့ၣ် တလၢာ်ဘၣ် အိၣ်တ့ၢ်က့ၤဝဲဒၣ်တနီၤဒံး ဒီးလၢအကတၢၢ်ဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, ပှၤလၢအသံဒီးဘၣ်ဒိဘၣ်ထံး လၢအအိၣ်ဝဲဒၣ်လၢသီခါဖၠၣ်တဖျၢၣ်အပူၤအံၤန့ၣ် မ့ၢ်ဝဲဒၣ်ပှၤသဝီဖိ လၢလဲၤစံၣ်အိၣ်ကဒုဖဲန့ၣ်သ့ၣ်တဖၣ်ခဲလၢာ်လီၤ. တဲဝဲဒၣ်ပှၤသ့ၣ်တဖၣ်န့ၣ် တလဲၤနီတပူၤဘၣ်. အိၣ်ခိးကွၢ်ဝဲဒၣ်တၢ်အိၣ်သးသ့ၣ်တဖၣ် မ့ၢ်တၢ်ကမၤအသးဒ်လဲၣ်. ဘၣ်ဆၣ်နာ်က့ဒီး လၢအသုဝဲသ့ၣ်တဖၣ်အိၣ်ခိးကွၢ်တၢ်အိၣ်သးအဆၢကတီၢ်ခါန့ၣ် ပယီၤသုးလဲၤခးလီၤအသုဝဲသ့ၣ်တဖၣ်ဒီးကျိဖးဒိၣ်ဒီး ဘၣ်သံဘၣ်ဒိဘၣ်ထံးဝဲဒၣ် ဒ်သိးဒီးတၢ်ကစီၣ်ပာ်ဖျါဝဲဒၣ်အသိးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ကဒီးဝဲဒၣ် တၢ်ဂ့ၢ်တၢ်ကျိၤတခါ လၢပထံၣ်ဘၣ်ဒုၣ်ဒါပယီၤအတၢ်မၤအၢမၤသီ ပပှၤကလုာ်သ့ၣ်တဖၣ် ကမျၢၢ်ထံဖိကီၢ်ဖိသ့ၣ်တဖၣ် ကဲထီၣ်အသးကိးမုၢ်နံၤဒဲးလီၤ. အဃိန့ၣ် ယဆိကမိၣ်သးပှၤ အခိၣ်ဒိၣ်နီၢ်ထီသ့ၣ်တဖၣ်န့ၣ် ပှၤဖီၣ်မ့ၢ်ချုးဒုးဘၣ်သးမၢပှၤယါမးအီၤကးကးကလါလဲၣ်နီၤ, မၤကွၢ်ဒ်သိးဒီးအမၤဆူးမၤဆါတၢ်န့ၣ်. အဃိသတးဒီးအဝဲန့ၣ်ဒီး မ့ၢ်တၢ်လီၤသူၣ်အ့န့လီၤသးအ့န့ဒိၣ်မးတခါ, အဝဲအံၤန့ၣ်ဒီးမ့ၢ်ဝဲဒၣ် PPTV အတၢ်ကစီၣ်လၢအဝဲကွဲးဖျါ ဒုးသ့ၣ်ညါပဝဲဒၣ်ဒီးယဟံးန့ၢ် ဒီးယဟဲတဲပၠးဂုာ်က့ၤတံၤသကိးသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တနၤညါအံၤတၢ်ကစီၣ်လၢဟံးန့ၢ်ဒီးတဲပၠးဂုာ်တံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါထီၣ်ဆိဘၣ်စၢၤပှဲၤပှဲၤအံၤလီၤ. တၢ်ဘျုး.